နၤလၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ, တဟါညါအံၤအိၣ်ဒီးတၢ်ကစီၣ်နီၤ လၢအလီၤတိၢ်လီၤဆီတစဲးဖိတခါနီၤ, တၢ်ကစီၣ်တခါအံၤန့ၣ်ဒီး ပကမ့ၢ်တဲလၢအလီၤနံၤဒီးအလီၤနံၤယဲလီၤ, မ့ၢ်တဲလၢအလီၤသးဘၣ်ဒိဒီးအလီၤသးဘၣ်ဒိစ့ၢ်ကီးလီၤ. နီၤ ကဲဝဲဒၣ်တၢ်ကစီၣ်တခါလၢအကဲထီၣ်ဝဲဒၣ်သးလၢယိၤကီၢ်နီၤ, ဒီးအကဲထီၣ်ဝဲဒၣ်အသးဒီးပၢ်တဂၤနီၤ လၢကီၢ်ကးပှ့ၤန့ၢ်ဝဲဒၣ်အဖိမုၣ် tablet တဖျၢၣ် ဒ်သိးဒီးကသူဝဲဒၣ်လၢကထီၣ်ကၠိထီၣ်ကီၢ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ဆၢကတီၢ်ခါအံၤနီၤ လၢယိၤကီၢ်ပူၤန့ၣ် အဝဲဒၣ်ကၠိသ့ၣ်တဖၣ်န့ၣ် အိးထီၣ်ခဲလၢာ်တန့ၢ်ဘၣ် ခီဖျိလၢတၢ်ဆူးတၢ်ဆါအဃိ, ဖဲအပူၤကွံာ်န့ၣ် ကၠိအိးထီၣ်တတဲာ်တတီလီၤ ဖဲတလါမးတတုၤဘၣ်, တလါမးတတုၤဘၣ်န့ၣ် ကၠိဘၣ်ပံးကဒါက့ၤလၢယိၤကီၢ်ဒီတဖျၢၣ်ညါ, ခီဖျိလၢ COVID အတၢ်ဆူးတၢ်ဆါအဃိလီၤ. အဃိသတးန့ၣ်ဒီး တၢ်ကစီၣ်တခါအံၤန့ၣ် အဝဲဒၣ်ဘၣ်တၢ်ကွဲးဝဲဒၣ်အပူၤကွံာ်တသီခံသီလံနီၤ, ကွဲးလီၤဝဲဒၣ်ခိး ယကကွၢ်မုၢ်န့ၣ်မုၢ်သီတထံၣ် ဖဲလါထီၣ် 3 သီနီၤ တၢ်ကစီၣ်တခါအံၤန့ၣ် ကွဲးလီၤဝဲဒၣ်, ကွဲးဝဲဒၣ်ဒ်အံၤနီၤ, တၢ်ကစီၣ်န့ၣ်ဟံးန့ၢ်ဝဲဒၣ်လၢ ข่าวสดออนไลน์ ကွဲးလီၤဝဲဒၣ် အခိၣ်တီန့ၣ် တဲဝဲ เปิดใจหนุ่มสั่งแท็บเล็ตได้เขียง เผยสงสารลูกสาว อุตส่าห์รอเอามาใช้เรียนออนไลน์ နီၤ, တဲဝဲဒၣ်လၢတၢ်ပိာ်ခွါတဂၤနီၤ ပာ်ဖျါထီၣ်ဝဲဒၣ်အတၢ်တူၢ်ဘၣ်သ့ၣ်တဖၣ်လၢတဲဝဲဒၣ်သး order လီၤဝဲဒၣ် tablet လၢသးဖိမုၣ်ကသူဝဲဒၣ်လၢထီၣ်ကၠိထီၣ်ကီၢ်အဂီၢ်နီၤ, သးသးကညီၤဘၣ်သးဖိမုၣ်ဒိၣ်မး တဲဝဲဒၣ်, မၢလီၤ tablet ဒီးတဟဲလၢ tablet တဲဝဲနီၤ, အဝဲဒၣ်အဃိသတးန့ၣ်ဒီး တဲဝဲ အသးဘၣ်ဒိဒိၣ်မးန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဆူမဲာ်ညါနီၤ, ဒ်အံၤ တဲဝဲဒၣ်လၢ เปิดใจหนุ่มสั่งแท็บเล็ตได้เขียง เผยสงสารลูกสาวอุตส่าห์รอเอามาใช้เรียนออนไลน์ คาดยังมีผู้เสียหายอีกหลายคนที่ได้รับสินค้าไม่ตรงปก နီၤ, တဲဝဲဒၣ်လၢပၢ်တဂၤအံၤန့ၣ် ပာ်ဖျါထီၣ်တဲဝဲဒၣ်လၢတၢ်လၢသး order လီၤ ဒီးသးန့ၢ်တလိၤတဆိးဘၣ် ဒ်သိးဒီးသး order လီၤန့ၣ် သးတယာ်ကွၢ်လၢတဲဝဲဒၣ်တမ့ၢ်ထဲသးတဂၤဘၣ်နီၤ, လၢအဘၣ်တိဒီးတၢ်ဒ်အံၤန့ၣ်နီၤ, သးတယာ်လၢပှၤကဘျးဒ်သိးဒီးသးန့ၣ်တဘျုးဂၤညါနီၤ, order လီၤတမျိုးနီၤ, န့ၢ်ကဒါက့ၤလၢအဂၤတမျိုးနီၤ, တၢ်ကစီၣ်န့ၣ် တဲဝဲဒၣ်ဒ်အံၤနီၤ, ဖဲအပူၤကွံာ်န့ၣ် ဒ်သိးဒီး social media သ့ၣ်တဖၣ်န့ၣ် ပာ်ဖျါထီၣ်ဝဲဒၣ်နီၤ, တၢ်ဂ့ၢ်တၢ်ကျိၤလၢအကဲထီၣ်အသး ဒ်သိးဒီးပသ့ၣ်ညါသ့ၣ်တဖၣ်န့ၣ်လီၤ. တဲဝဲဒၣ်လၢပၢ်တဂၤန့ၣ် order လီၤဝဲဒၣ် tablet နီၤ, order လီၤဝဲဒၣ် tablet န့ၣ် ဒ်သိးဒီးအဝဲကပှ့ၤန့ၢ်ဝဲဒၣ်အဖိမုၣ်ကသူလၢ တၢ်ဖံးလိမၤလိအဂီၢ်ဆၢကတီၢ်ခါန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢတၢ်ဖိတၢ်လံၤပှၤဟဲဆှၢဝဲဒၣ်တုၤတဘျီန့ၣ် တၢ်ကစီၣ်ပာ်ဖျါဝဲဒၣ်လၢတဲဝဲပၢ်တဂၤန့ၣ် ကမၢကမၣ်ဘၣ်အသးတစဲးဖိ, တၢ်လၢ tablet န့ၣ်တၢ် အဝဲဒၣ်ပမ့ၢ်တဲလိၤလိၤ အဃၢ ကဒိၣ်နီၣ် phone န့ၣ်တစဲးဖိလီၤ. ဘၣ်ဆၣ်သနာ်က့အတၢ်န့ၣ် တဲဝဲဒၣ် ပှၤဟဲဆှၢန့ၢ်အီၤတၢ်တခါန့ၣ် ဃၢယုၢ်ကလာ်ဃီ, နီၤ ဃၢယုၢ်ကလာ်ဃီဝံၤဘျီန့ၣ်ဒီး တဲဝဲဒၣ် အိးထီၣ်ကွၢ်ဝဲဒၣ်ဘျီန့ၣ် ဖုသံပျီၢ်ဂီၤဘၣ်မၤသး တဲဝဲဒၣ်ဒီး tablet ဒီး ပမၢလီၤ tablet ဒီး အိးထီၣ်ဝဲဒၣ်လီၤ ပတိဝဲဒၣ်လၢပှၤဟဲဆှၢန့ၢ်အခူဒီးတၢ်ညၣ်န့ၣ် သၢဘ့ၣ်တဲဝဲ, သၢဘ့ၣ် ဒီး tablet ဒီးခူဘျီဒီးတၢ်ပှၤတဂၤတၢ်လွဲၢ်ဆးကျါဒၣ်နီၤ. အဃိသတးန့ၣ် တဲဝဲဒၣ်ဒီးပၢ်တဂၤဒီး ဖုသံပျီၢ်ဂီၤဘၣ်သးဒီး ကလဲၤဃီလဲၣ် တဲယတမၢလီၤခူဒီးတၢ်ညၣ်ဘၣ် လၢသးဟံၣ်န့ၣ်အိၣ်တဲဝဲနီၤ, ဒီးမၤဘၣ်လၢအပျၢ်န့ၣ် စဲးထိလီၤဝံၤလံ ဟံးတၢ်ဖိတၢ်လံၤဝံၤလံဝံၤဘျီန့ၣ်ဒီး သးဆဲးကျိးကဒါက့ၤနီၤ ပှၤ ဆဲးလၢသး order လီၤတၢ်န့ၣ်နီၤ အဝဲဒၣ်ဆဲးကစၢ်န့ၣ် တဲသးလၢတဲဝဲနတၢ်န့ၣ်ဒုးဘၣ်ဒီးပှၤဆှၢတၢ်ဖိ company လၢအဆှၢတၢ်န့ၣ် ဘၣ်တဘၣ်ကကၠီၤကွံာ်န tablet န့ၣ်လံ, ဝံၤဘျီန့ၣ် ကသံးနုာ်လီၤန့ၢ်က့ၤနၤလၢခူသၢဘ့ၣ်တဲဝဲ. အဃိသတးဒီးန့ၣ် တဲဝဲဒၣ်တၢ်ဂ့ၢ်တခါအံၤန့ၣ်ဒုး နီၤ လၢပဝဲဒၣ်ဆဲးကစၢ်ဒုး ပဟံးမူဒါတသ့လၢၤဘၣ် ကကန့ၣ်မ့ၢ်နီၤ ခီပညီပဆှၢန့ၢ်နၤန့ၣ် နီၤ ပဆှၢန့ၢ်နၤလၢ tablet နီၢ်ကီၢ်ကီၢ်န့ၣ်လီၤ တဲဝဲဒၣ်ဒ်န့ၣ်. အဃိသတးဒီးန့ၣ်ဒီး တၢ်ကစီၣ်န့ၣ် ကဲထီၣ်မးတၢ်ကစီၣ်ဖးဒိၣ်တခါညါ အဃိသတးဒီးန့ၣ် တဲဝဲဒၣ်တုၤမ့ၢ်လၢပှၤမၤတၢ်ကစီၣ်နီၤ နၢ်ဟူဝဲဒၣ် တၢ်ဂ့ၢ်တၢ်ကျိၤတခါအံၤဘျီန့ၣ်ဒီး အဝဲလဲၤဝဲဒၣ်လၢပှၤလၢအပၢ်တဂၤန့ၣ်အဒၢးနီၤ ဖဲမုၢ်ဃ့ၢ်လီၤ 4 နၣ်ရံၣ် ဖဲလါထီၣ် 3 သီ 9 2021 န့ၣ် အဝဲပၢ်တဂၤန့ၣ် အသးအိၣ်ဝဲဒၣ် 44 နံၣ် အမံၤဝဲဒၣ်လၢ ဝီရစံး နီၤ ပာ်ဖျါထီၣ်ဝဲဒၣ်ဒီး ข่าวสดออนไลน์ အပှၤမၤတၢ်ကစီၣ်န့ၣ် တဲဝဲဒၣ်လၢသး order လီၤ tablet နီၤ သး order လီၤ tablet ဒ်သိးဒီး သးကမၢသးဖိမုၣ်န့ၣ် မၤလိလံ online ဒ်သိးဒီးပဒိၣ်နီၤ နဲၣ်လီၤဝဲဒၣ်အသိးန့ၣ်လီၤ. အခီပညီကၠိသရၣ်သ့ၣ်တဖၣ်န့ၣ် ခဲခါအံၤန့ၣ် သိၣ်လိတၢ်လၢကၠိတန့ၢ်လၢၤဘၣ် နီၤ ကဘၣ်မၢဝဲဒၣ်ပှၤကၠိဖိလၢအလဲၤမၤလိတၢ်ဒီးအီၤသ့ၣ်တဖၣ်န့ၣ် ကဘၣ်အိၣ်ဒီးအ tablet မ့တမ့ၢ်ဘၣ်ဃီ ကဘၣ်အိၣ်ဒီးအ phone နီၤ လၢမၤသးနသူအီၣ်သ့က့ၢ်သ့ၣ်တဖၣ်န့ၣ် တဲဝဲဒၣ်ဒ်န့ၣ်. အဃိသတးဒီးန့ၣ် ခီဖျိလၢသရၣ် ခီဖျိလၢကၠိသ့ၣ်တဖၣ်အိၣ်ဒီးတၢ်နဲၣ်လီၤဒ်န့ၣ်န့ၣ် နီၤ တဲဝဲလၢသး order လီၤန့ၢ်ဝဲ သးဖိ နီၤ အ tablet တဖျၢၣ်အပှ့ၤဒုတဒိၣ်ဘၣ် တဲဝဲဒၣ် တဖျၢၣ်န့ၣ် တမၢ 789 ဘးလီၤ. တမၢ 789 ဘး ဝံၤဘျီန့ၣ်ဒီး အဝဲဒၣ်သးမၢပှၤဟဲဆှၢန့ၢ်သးန့ၣ်လီၤ. မ့ၢ်ဟဲထၢက့ၤလၢသးအိၣ်နီၢ်ဆိ တဲဝဲ တုၤမ့ၢ်လၢတၢ်ဖိတၢ်လံၤဟဲတုၤဘျီန့ၣ် တဲဝဲဒၣ်လၢ သးဟ့ၣ်အဝံသးစူၤ တလိၣ်ဟ့ၣ်လီၤပှၤစ့လၢၤဘၣ် အဝံသးစူၤ အဝဲဒၣ်ဟ့ၣ်လီၤပှၤစ့ ဝံၤဘျီန့ၣ်ဒီး အိးထီၣ်ကွၢ်တၢ်ဖိတၢ်လံၤသ့ၣ်တဖၣ်န့ၣ်ဒီး ထံၣ်ဝဲဒၣ်အတၢ်န့ၣ် အ tablet ဒီးတမ့ၢ်ဘၣ် တဲဝဲတၢ်ကဲထီၣ်က့ၤဝဲဒၣ်လၢခူၣ်ဒီၣ်တၢ်ညၣ်သၢဘ့ၣ် နီၤ ဝံၤဘျီန့ၣ်ဒီး အဝဲဒၣ် တၢ်ပီးတၢ်လီလၢပှၤဘှီတၢ်ကဲကဲကီးကီးသ့ၣ်တဖၣ်န့ၣ် အဒၢဖိတဖျၢၣ်တဲဝဲ တပျဲညါန့ၣ်ဒီး ဘၣ်သးနံၤဒီးနံၤတထီၣ်လၢၤ တၢ်တမ့ၢ်တၢ်လီၤနံၤယ့ၢ်ဘၣ်. အဃိသတးဒီးန့ၣ်ဒီး တုၤမ့ၢ်လၢသးထံၣ်ဘၣ်ခူသၢဘ့ၣ်ဒီးအဝဲဒၣ် box လၢပှၤဘှီတၢ် အ box ဖိတဖျၢၣ်ဘျီန့ၣ်ဒီး သးတဲက့ၤတၢ်တထီၣ်လၢၤဘၣ်တဲဝဲ ဝံၤဘျီန့ၣ်ဒီး သးဆဲးကျိးဝဲဒၣ်ဒီးပှၤလၢ company လၢသးမၢလီၤတၢ်သ့ၣ်တဖၣ်န့ၣ် သးတဲအီၤဒ်လဲၣ်ခီလဲၣ် သးတမၢလီၤနၤခူဒီၣ်တၢ်ညၣ်ဘၣ်, နဆှၢန့ၢ်သးဘၣ်မတၤဒ်လဲၣ် တဲဝဲဒၣ်. ဝံၤဘျီန့ၣ်ဒီး အဝဲ company လၢအဆှၢတၢ်န့ၣ် တဲဝဲဒၣ်ဒ်အံၤ, နီၢ် ပဝဲဒၣ်န့ၣ် ပဆွံလီၤန့ၢ်နၤ tablet နီၢ်ကီၢ်ကီၢ်လီၤ တဲဝဲ. ဘၣ်ဆၣ်သနာ်က့ တဲဝဲဒၣ် တၢ်သီၣ်တၢ်သဲဘၣ်သးလၢပှၤဆှၢတၢ်တဒူၣ်အံၤန့ၣ် နီၢ် အလံၣ်အီၣ်ပှၤကညီဒ်အံၤန့ၣ် တၢ်သီၣ်ဘၣ်သးလၢဃုဂၤနွံဂၤလံ တဲဝဲ. အဃိသတးန့ၣ် သးတယာ်ကွၢ်လၢတဲဝဲဒၣ် နကဘၣ်တၢ်လံၣ်ဒ်သိးဒီးပှၤသ့ၣ်တဖၣ်န့ၣ်လီၤ. နီၢ် အဃိသတးဒီးန့ၣ် အဝဲဆဲကစၢ်လၢသး order လီၤတၢ်သ့ၣ်တဖၣ်န့ၣ် တၢ်ဟ့ၣ်ကူၣ်သးဒ်အံၤ, တဲဝဲဒၣ်လၢမၤဒ်အံၤ, နကဘၣ်လဲၤတၢၣ်လၢပၢၤကီၢ်, ဒ်သိးဒီးပၢၤကီၢ်န့ၣ် ကအိၣ်ဒီးတၢ်မၤနီၣ်မၤဃါ ကကွဲးနီၣ်ကွဲးဃါဝဲဒၣ် တၢ်ဂ့ၢ်တၢ်ကျိၤလၢအကဲထီၣ်သးသ့ၣ်တဖၣ်, ဒ်သိးဒီးပှၤလၢအမၤတၢ်ကမၣ် ပှၤလၢအဆှၢတၢ်သ့ၣ်တဖၣ်န့ၣ် အဝဲဒၣ်ပကတဲဒ်လဲၣ် အလံၣ်အီၣ်လီအီၣ်ဆၣ်ဒ်န့ၣ် သုတဘူၣ်လၢၤတဂ့ၤ, သုတဘူၣ်လၢၤတဂ့ၤအဂီၢ်န့ၣ်လီၤ. အဃိသတးန့ၣ်ဒီး တုၤမ့ၢ်လၢပှၤဆဲကစၢ် ဟ့ၣ်ကူၣ်သးဒ်န့ၣ်ဘျီန့ၣ်ဒီး သးလဲၤ အဝဲဒၣ် ကွဲးပကတဲဒ်လဲၣ်နီၤ လဲၤတၢၣ်ဝဲဒၣ်လၢပၢၤကီၢ်န့ၣ် ကိးဝဲဒၣ်လၢ ปลวกแดง ယဆိကမိၣ်ကမ့ၢ်လၢ ရယီၤတကပၤနီၤ ปลวกแดง န့ၣ် လၢန့ၣ်တကပၤ, အဃိသတးဒီးန့ၣ်ဒီး သးလဲၤတၢၣ်လၢပၢၤကီၢ်ဝံၤလံ တဲဝဲဒၣ်ဒ်န့ၣ် ဒီးပၢ်တဂၤအံၤန့ၣ်ဒီး အဝဲပာ်ဖျါထီၣ်ကဒီးဝဲဒၣ် အတၢ်ပာ်သးလၢယိၤကျိာ် တဲဝဲဒၣ်ဒ်အံၤ เสียความรู้สึกกับการสั่งของครั้งนี้ တဲဝဲ နီၢ် တဲဝဲဒၣ်လၢသးသးဘၣ်ဒိ နီၢ် လၢသးတၢ် order လီၤတဘျီညါအံၤဒိၣ်မး, နီၢ် ဘၣ်ဆၣ်သနာ်က့ တဲဝဲဒၣ်ပှၤလၢအသးဘၣ်ဒိကတၢၢ်န့ၣ် တမ့ၢ်သးဘၣ် တဲဝဲ, မ့ၢ်ဝဲဒၣ်လၢသးဖိမုၣ်န့ၣ်လီၤ. ဘၣ်မနုၤအဃိသတးလဲၣ်, တဲဝဲဒၣ်သးဖိမုၣ်န့ၣ် အိၣ်ခိးကွၢ်လၢ်ဝဲဒၣ်အ tablet လၢအပၢ် order လီၤန့ၢ်အီၤန့ၣ် ဒ်သိးဒီးကသူဝဲဒၣ်လၢ တၢ်မၤလိအဂီၢ်န့ၣ်လီၤ. အဃိသတးန့ၣ် တဲဝဲဒၣ်သးအဲၣ်ဒိးတဲပျးဂုာ် နီၢ် ပှၤလၢကမၤအီၣ်ဆၣ်ဒ်အံၤသ့ၣ်တဖၣ်န့ၣ် မ်နသုတမၤတဂ့ၤ တဲဝဲဒၣ်. ဘၣ်မနုၤအဃိသတးလဲၣ်, နီၢ် ပှၤလၢအအိၣ်ခိးန့ၢ်တၢ်န့ၣ် အိၣ်ခိးတၢ်ပှဲၤဒီးတၢ်သူၣ်ခုသးခုလီၤ. ဘၣ်ဆၣ်သနာ်က့ နီၢ် ပှၤမၢလီၤ tablet နဆှၢန့ၢ်ပှၤကညီလၢခူဒီၣ်တၢ်ညၣ်ကါအံၤ နီၢ် အဝဲန့ၣ်တမ့ၢ်တၢ်လၢအဘၣ်ဘၣ်. နီၢ် နဆှၢန့ၢ်ပှၤ အခီ ယိၤတဲဝဲဒၣ်လၢ ส่งสินค้าไม่ตรงปก နီၢ် ပှၤမၢလီၤတမျိုး နဆှၢတမျိုး နီၢ် အဃိသတးဒီးန့ၣ် တဲဝဲဒၣ်လၢခံန့ၣ် မၤလၢၤတဂ့ၤ ဒီးတခါဒ်အံၤ အဝဲဒၣ်ဟ့ၣ်ကူၣ် အဝဲတဲပလီၢ်က့ၤဝဲဒၣ်ပှၤလၢအ order လီၤတၢ် လၢပှၤ လၢ online သ့ၣ်တဖၣ်န့ၣ် နီၢ် တဲဝဲဒၣ်လၢ တချုးလၢသုကဟံးတူၢ်လိာ် ဆိုင်းထုတ် တၢ်ဖိတၢ်လံၤဒံးဘၣ်သ့ၣ်တဖၣ်န့ၣ် မ့ၢ်သ့န့ၣ် အိးထီၣ်ကွၢ်အီၤမ့ၢ်ဝံၤမး တဲဝဲ ခဲကီးန့ၣ် နီၢ် န tablet ကကဲထီၣ်ခူဒီၣ်တၢ်ညၣ်ဒ်သိးဒီးသးလၢတၢ်တဘျီညါအံၤ တဲဝဲဟ့ၣ်ပလီၢ်က့ၤ တမူတကိး နီၢ် ပှၤလၢအမၢလီၤတၢ်လၢ online သ့ၣ်တဖၣ်န့ၣ် ကိးဒံနီၢ်ဂၤဒဲး တဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤဒီး မ့ၢ်ဘၣ်တဲလၢအဂၤတကျိၤဒီး အလီၤသးကညီၤဒီးတဘိဒီးက့ၤ အဝဲအံၤန့ၣ် မ့ၢ်ဝဲဒၣ်တၢ်ကစီၣ်တခါ လၢအကဲထီၣ်ဝဲဒၣ်အသးဒီးပၢ်တဂၤ လၢယိၤကီၢ်ပူၤ မၢလီၤ tablet ကဲထီၣ်က့ၤလၢခူဒီးတၢ်ညၣ်. အဝဲန့ၣ်တမ့ၢ်လၢပှၤသူတၢ်အူတၢ်ပီအူတပျၢ်ဃီန့ၣ် ကဲထီၣ်လၢခူဒီးတၢ်ညၣ်တမ့ၢ်ဘၣ်နီၤ. အတၢ်န့ၣ်ဒီး ပှၤဆှၢတၢ်မှံအတၢ်လၢကျဲတီၤလိၤတီတီမ့ၢ်လီၤ. ကွၢ်ဝဲဒၣ်တၢ်တခါအံၤဒုး တရူးပၠးကွၢ်ဝဲ ဘၣ်ဒီးကမ့ၢ်တၢ်လၢသူအီၤသ့တခါ ပဖှဲးကွံာ်ဝဲဒၣ်ပှၤတၢ်ဝံၤဘျီန့ၣ်ဒီးထုးထီၣ်ဝဲဒၣ် ဝံၤဘျီန့ၣ်ဒီး ပကတဲတ့ၢ်မး ဃုန့ၢ်က့ၤဝဲဒၣ် box လၢအသီကွဲးလီၤက့ၤဝဲဒၣ်လၢကစၢ်စုလီၢ် လဲၤဆှၢကဒါက့ၤလၢပှၤတဂၤ အိၣ်ကဲထီၣ်လၢခူဒီးတၢ်ညၣ်ကကန့ၣ်မး. အဃိသတးဒီး အဝဲမ့ၢ်တၢ်ဂ့ၢ်လၢ အလီၤသးဘၣ်ဒိလၢဖိသၣ်မုၣ်တဂၤအဂီၢ် အိၣ်ခိးဝဲဒၣ်လၢကန့ၢ်ဝဲဒၣ် tablet ဘၣ်ဆၣ်နာ်က့ လၢခံဘျီန့ၣ် ကဲထီၣ်က့ၤဝဲဒၣ်လၢ ခူဒီးတၢ်ညၣ် အသုဝဲသ့ၣ်တဖၣ်ဒီး မၤက့ၤဝဲဒ်လဲၣ်ဒီး တဲတဘၣ်လၢၤဘၣ်နီၤ. ခူဒီးမ့မ့ၢ်တဘ့ၣ်ဒီး ကကိးညါန့ၢ်သၢဘ့ၣ်ကဒီး သၢဘ့ၣ်ဒီးနသူအီၤတဘျုးနံၣ်ဒၣ်ဃီ, တၢ်ခူမ့ၢ်ကျၢၤန့ၣ် ဒုးတဘ့ၣ်နသူဘၣ်ဖးယံာ်မး. အဝဲဒီးမ့ၢ်ဝဲဒၣ်တၢ်ကစီၣ်တခါ လၢတဲပၠးဂုာ်တမူတကိးသ့ၣ်တဖၣ်လၢတနၤညါအံၤန့ၣ်လီၤ. တၢ်ဘျုးလီၤ.